ဟဲတုၤအိၣ်ဝဲဒၣ်လၢဖုသူမဲအဟံၣ်, 01 ဘၣ်, 070, 22, 61, 74, 20. ဖုသူမဲအဖိ, ဖိကွၢ်, ခဲအံၤန့ၣ် ပနီၢ်သရၣ်မုၣ်ဆၣ်ကကွဲၢ်နီၤ, ပနီၢ်သရၣ်မုၣ်ဆၣ်ကကွဲၢ်လၢအမဲရကၤ, ဟ့ၣ်လီၤဝဲဒၣ်တၢ်မၤဘူၣ်အံၤဒီတဖျၢၣ် ပစံးဘျုးဘၣ်ပနီၢ်သရၣ်မုၣ်ဒိၣ်မး ဒ်န့ၣ်အသိး ပဟဲဒီး ပသရၣ်န့ၢ်ဒါနီၤ, သရၣ်န့ၢ်ဒါစ့ၢ်ကီး ပဟ့ၣ်ဝဲဒၣ် ပနီၢ်လၢလံာ်ဒီတဖျၢၣ် ဒ်န့ၣ်အသိး အဝဲ ပတံၤသရၣ်ဒၤဝံး, တံၤသရၣ်ဒၤဝံးန့ၣ် တဲဝဲတၢ်သကိးလၢအီစထြ့လယါဟး, အီစထြ့လယါ အမံၤဒ်လဲၣ် ကီတဘၣ်လၢ အီစထြ့လယါနီၤ, ဟ့ၣ်လီၤစ့ၢ်ကီးဝဲဒၣ်လံာ်ဒီဖိတဖျၢၣ် အဃိသတးန့ၣ်ဒီး အဝဲ ကၢ်လၢ ဟ့ၣ်လီၤဝဲတၢ်မၤဘူၣ်ဒီး ဖဲမ့ၢ်လိၣ်ဒီး မ့ၢ်ပ ဟ့ၣ် ပဆှၢဘၣ်ဝဲဒၣ်ဆူပနီၢ်အအိၣ်, ဒီးဆၢဂ့ၤက့ၤပနီၢ် ဘၣ်အိၣ်က့ၤဝဲဒၣ်လၢမိၢ်လီၤပၢ်လီၤ, ဒီးအဖိနွံဂၤ, အဖိနွံဂၤ, န့ၣ်အဖိလံ, အယသဒါဖျဲၣ်ဂၤလဲၣ် အိၣ်လၢတၢ် လဲၤမၤတကံၢ်, လဲၤကွၢ်ဝဲတကံၢ် အဂ့ၤကတၢၢ် မၤတ့ၢ်လံအဂ့ၤကတၢၢ်အသိး, ဆၢဂ့ၤစ့ၢ်ကီးလၢဖိမုၣ်ဖိခွါသ့ၣ်တဖၣ် ကမၤဝဲဂ့ၤဒိၣ်န့ၢ်ဒံးအပၢ်, တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးဒိၣ်မး.